အဆိန့ၣ် သးအိၣ်ဆၢဂ့ၤဆၢဝါလိာ်ပသး ပှၤလၢအဂ့ၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး မိၢ်ပၢ်သရၣ်သမါလၢ ပှၤလၢအအိၣ်လၢဆဲးကျိးတီၤန့ၣ်ပူၤ တနီၤနီၤကမ့ၢ်လၢဂီၤလၢအဂ့ၤ, တနီၤနီၤကမ့ၢ်လၢနံၤလၢအဂ့ၤ, တနီၤနီၤကမ့ၢ်လၢဟါလၢအဂ့ၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဆၢကတီၢ်ဆၢအံၤစ့ၢ်ကီး ယနီၢ်ကစၢ်ယဲ ယသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တကးဒံးဘၣ် ယစံးဘျုးဘၣ်စ့ၢ်ကီး ယညါသရၣ်မုၣ် ညါဒါစ့ၢ်ကီးန့ၣ်လီၤ. ဟ့ၣ်ယၤတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒ်ညါအံၤ ကစၢ်ယွၤကလုၢ်ကထါအဂီၢ် ယဃုထၢဒ် လံာ်ထါစံးထီၣ်ပတြၢၤ ယိၤ 23 လံာ်စီဆှံတတီၤအံၤ ပမ့ၢ်ကွၢ်န့ၣ် ပဝဲစးထီၣ်လၢဖိသၣ်လံၤလံၤ သးပှၢ် သးစၢ်ခဲလၢာ် ပရူဘၣ်စ့ၢ်ကီးန့ၣ်လီၤ. မ့ၢ်လံာ်စီဆှံတခါလၢပမီထိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်ထါစံးထီၣ်ဆၢဒိၣ် 23 အဆၢဖိ 4 စံးဝဲအသိး လၢလီၢ်ခံကတၢၢ်န့ၣ် တဲဝဲဒၣ် နနီၣ်ထိဘိဒီးနထီဘိတဘိန့ၣ် မၤပူၤထီၣ်က့ၤယၤလီၤ. တနံၤညါအံၤ ကစၢ်ယွၤကလုၢ်ကထါအဂီၢ်စ့ၢ်ကီး ယဲ ဒ်အခိၣ်ဒီမ့ၢ်ဝဲ နီၣ်ထိဘိစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ မ့ၢ်ပှၤလၢအကွဲးထါစီၤဒၤဝံးအနီၢ်ကစၢ်ဒၣ်ဝဲ ဒ်အမ့ၢ်ပှၤကွၢ်သိတဂၤအသိး အိၣ်ဒီးအတၢ်လဲၤခီဖျိဘၣ်ဃး အတၢ်မ့ၢ်တၢ်လဲၤ အတၢ်ပာ်သူၣ်ပာ်သး အတၢ်ပီးတၢ်လီတဖၣ်ဒဲး ထါတယုၢ်အပူၤ အဝဲတဲဒိဝဲယွၤဒ်အမ့ၢ်ပှၤကွၢ်သိတဂၤအသိးန့ၣ်လီၤ. ဒီးဒ်အဝဲမ့ၢ်ပှၤကွၢ်သိတဂၤအသိး အဝဲပာ်ဖျါထီၣ် ပှၤကွၢ်သိအပီးအလီလၢအမ့ၢ်နီၣ်ထိဘိစ့ၢ်ကီးန့ၣ်လီၤ. ဖဲလၢပမၤလိက့ၤ ပှၤကွၢ်သိအပီးအလီတဖၣ်အဂ့ၢ်န့ၣ် ပကဟံးလၢပထံၣ်ဘၣ် ပှၤကွၢ်သိသ့ၣ်တဖၣ် အဖီၣ်ဃာ်နီၣ်ထိဘိသ့ၣ်တဖၣ်စ့ၢ်ကီးန့ၣ်လီၤ. လၢမ့မ့ၢ်နီၣ်ထိဘိန့ၣ် အိၣ်ဒၣ်ခံဘိစ့ၢ်ကီးန့ၣ်လီၤ. မ့ၢ်ထိခိၣ်တဘိန့ၣ် မ့ၢ်ဒၣ်နီၣ်ထိဘိလၢအဘျၢ မ့ၢ်အခိၣ်ကဝီၤစ့ၢ်ကီးအဖုၣ်လီၤ. ဒ်န့ၣ်အသိး နီၣ်ထိဘိအသီတဘိမ့ၢ်ဝဲဒၣ်အဘျၢထၢၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤကွၢ်သိသ့ၣ်တဖၣ်စ့ၢ်ကီး အဝဲသ့ၣ်အါတက့ၢ် အဝဲသ့ၣ်ဖီၣ်လၢနီၣ်ထိဘိလၢအခိၣ်ကဝီၤဖုၣ် မ့မ့ၢ်တဲန့ၣ် ကဲလၢ ပယီၤကျိာ်န့ၣ်တဲလၢတိကီး တၢ်ခါန့ၣ် သိသ့ၣ်တဖၣ် မ့ၢ်တုၤလၢ မ့ၢ်လီၤတဲာ်ဖးဖု ကမ့ၢ် မ့ၢ်ထံၣ်ဘၣ်လၢတၢ်ပျံၤတၢ်ဖုးအဂီၢ်န့ၣ် ပှၤကွၢ်သိသ့ၣ်တဖၣ်စ့ၢ်ကီး ကထူဘၣ်လၢ တၢ်တိကီးဖိသ့ၣ်တဖၣ်အဂီၢ်စ့ၢ်ကီး ပှၤသိသ့ၣ်တဖၣ်အါတက့ၢ် ပှၤဝဲ ဟံးထီၣ်ဖီၣ်ထီၣ်လၢနီၣ်ထိဘိဒ်တကလုာ်စ့ၢ်ကီးန့ၣ်လီၤ. မ့မ့ၢ်တဲလၢ နနီၣ်ထိဘိဒီးနီၣ်ထိတဘိတဖၣ်အံၤန့ၣ် မ့ၢ်တၢ်ပီးလီ ဒ်န့ၣ်အသိး တၢ်ပီးတၢ်လီသ့ၣ်တဖၣ်စံးလၢ မ့ၢ်စ့ၢ်ကီးပှၤအံၣ်စရ့လးဖိအတၢ်ဆဲးတၢ်လၤအကါဒိၣ်တမံၤလၢ မ့ၢ်စ့ၢ်ကီး န့ဆၢၣ်တၢ်ပနီၣ်အမံၤ မ့ၢ်လၢအပာ်ဖျါထီၣ်တၢ်အိၣ်ဒီးတၢ်စိကမီၤစ့ၢ်ကီးန့ၣ်လီၤ. ဒ်တၢ်မ့ၢ်တၢ်ပီးတၢ်လီတခါလၢပှၤကွၢ်သိစူးကါဝဲအသိး ပကမၤဘၣ်လီၢ်ဘၣ်စးဒ်သိး ကဒီသဒၢသိတဖၣ်လၢတၢ်မုၢ်လၢ်တၢ်အဲၣ်တၢ်သီလၢကအဲၣ်ဒိးမၤဟးဂီၤဝဲအဂီၢ်န့ၣ်လီၤ. ဒ်န့ၣ်ပဝဲ ထါစံးထီၣ်ပတြၢၤ 23 ဆၢဖိ 3 အပူၤပာ်ဖျါအသိး ဒ်သိတဒုအသိး ဖဲပလဲၤလၢတၢ်သံကဒု ဖဲပလဲၤလၢတၢ်စူၢ်တၢ် ကစၢၢ်ကဆူးသ့ၣ်တဖၣ်လဲၤဒၣ်န့ၣ် အဝဲတပျံၤဝဲတၢ်အဲၣ်ဘၣ်, မ့ၢ်လၢပှၤကွၢ်သိလၢအမ့ၢ်ကစၢ်ယွၤအိၣ်ဒီးအီၤအဃိလီၤ. တကးဒံးဘၣ် ကစၢ်ယွၤနီၣ်ထိဘိနီၣ်ကထိဘိတဘိအံၤ မၤဘူၣ်ထီၣ်က့ၤဝဲ ပဝဲပသူၣ်ပသးစ့ၢ်ကီးန့ၣ်လီၤ. အဃိဒီး စဲဒီးနၤအံၤစ့ၢ်ကီး ပမၤလိသကိးနီၣ်ထိဘိအဂ့ၢ်ဖိ ခံဘီစ့ၢ်ကီးန့ၣ်လီၤ. တၢတဘီန့ၣ် မ့ၢ်ဝဲဒၣ် စီၤအၤဟရိၣ်အနီၣ်ထိဘိစ့ၢ်ကီးန့ၣ်လီၤ. ဖဲပမၤလိက့ၤစီၤအၤဟရိၣ်အနီၣ်ထိဘိအဂ့ၢ်ဒီး ပကထံၣ်ဘၣ်လၢအမ့ၢ်အတၢ်ရ့လိာ်နီၢ်မးလၢယွၤအတၢ်ရဲၣ်တၢ်ကျဲၤလၢ တၢ်ဆှၢပှၤအံၣ်စရ့လးဖိတဖၣ်လၢတၢ်ကထူးထီၣ်ကွံာ်လၢ ကီၢ်အဲၤကူပတူးပူၤ ဒီးတၢ်ကဆှၢအီၤဆူကီၢ်တၢ်စံးပာ်အဂီၢ်စ့ၢ်ကီးန့ၣ်လီၤ. ဖဲ 2 မိၤၡ့ အဆၢဒိၣ် 7 အဆၢဖိ 7 အဆၢဖိ 10 န့ၣ် စံးဝဲဒၣ် အပူၤန့ၣ်, ဖဲစီၤအၤဟရိၣ်အသးအိၣ် 63 နံၣ်န့ၣ် ယွၤမၢစီၤမိၤၡ့ဒီးစီၤအၤဟရိၣ်တဖၣ်လၢကလဲၤဆူဖၤရိၤအမဲာ်ညါန့ၣ်လီၤ. ဒုးအလဲၤလၢဖၤရိၤအမဲာ်ညါန့ၣ် ဖၤရိၤမ့ၢ်ဃ့တၢ်တၢ်လီၤလးတခါခါစ့ၢ်ကီး ဒီးမ့ၢ်စီၤမိၤၡ့ဟံးန့ၢ်စီၤအၤရိၣ်အနီၣ်ထိဘိစ့ၢ်ကီးဒီး, မ့ၢ်အတ့ၢ်လီၤကွံာ်လၢဖၤရိၤအမဲာ်ညါဒီး, ဒီးကဲထီၣ်ဝဲဝံၣ်တဘိစ့ၢ်ကီးန့ၣ်လီၤ. ပထံၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲအဆၢဒိၣ် 7 အဆၢဖိ 19, ဆၢဖိ 21 စ့ၢ်ကီး, ယွၤဃုထၢထီၣ်စီၤအၤရိၣ် ဒ်သိးကဒုးနဲၣ်ဖျါထီၣ်တၢ်လီၤလးတဖၣ်လၢအနီၢ်ကစၢ်ဒၣ်ဝဲအနီၣ်ထိဘိန့ၣ်လီၤ. ဒီးဖဲအံၤပကထံၣ်ဘၣ်လၢ ကစၢ်ယွၤစူးကါဝဲ စီၤအၤရိၣ်အနီၣ်ထိဘိ ဒ်သိးကဒုးကဲထီၣ်ဝဲ အဲၤကူပတူးပတုာ်ထံခဲလၢာ်လၢ တၢ်သွံၣ်အဂ့ၢ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပထံၣ်ဘၣ်စ့ၢ်ကီး အဲၤကူပတူးပူၤ ကပာ်ဖှိၣ်က့ၤ ဒ့ၣ်အိၣ်ကွီၢ်အိၣ် ဖးသူဃာ်လါတဖၣ်လၢတၢ်သ့တြီၤတဖၣ်အဂီၢ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ လွံၢ်မိၤၡ့အဆၢဒိၣ် 16 အပူၤ ပာ်ဖျါန့ၢ်ပှၤလၢ စီၤကိရး စီၤတၤသၣ်ဒီးပှၤလၢအမံၤဟူသၣ်ဖျါ 250 ဂၤစ့ၢ်ကီး, အဝဲသ့ၣ်အိၣ်ဖှိၣ်ရိဖှိၣ်ထီဒါစီၤမိၤၡ့ စီၤအၤရိၣ်ဒီးစံးဝဲဒၣ်လၢ သုမၤတၢ်နာ်ကဲဆိလံ, ကယဲၢ်ပှၤလၢပှၤဂီၢ်မုၢ်တဖၣ်အံၤ မ့ၢ်ပှၤလၢအဘၣ်ဃးဒီးယွၤဒီးအိၣ်ဒီးအီၤခဲလၢာ်န့ၣ် ခဲလၢာ်လီၤ. မ့ၢ်တၢ်လၢတၢ်န့ၣ်အဃိ နပာ်ထီၣ်ထီနသး တၢ်လၢယွၤအပှၤဂီၢ်မုၢ်အဖီခိၣ်စ့ၢ်ကီးန့ၣ်လီၤ. ဒီးခီဖျိလၢအထီဒါစီၤမိၤၡ့ဒီးစီၤအၤရိၣ်တဖၣ်အဃိ ဟီၣ်ခိၣ်အိးထီၣ်အသးဒီး ယူၢ်လီၤကွံာ်အဝဲသ့ၣ်ဟံၣ်ဖိဃီဖိ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပမ့ၢ်ထံၣ်လၢ ပမ့ၢ်ကွၢ်လၢလွံၢ်မိၤၡ့အဆၢဒိၣ် 16 အဆၢဖိ 30 န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လွံၢ်မိၤၡ့အဆၢဒိၣ် 16 အဆၢဖိ 41 အပူၤစ့ၢ်ကီး ပာ်ဖျါဝဲဒၣ်လၢ မ့ၢ်လၢပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်ကဒူးကဒ့ၣ် တၢ်လၢစီၤမိၤၡ့ဒီးစီၤအၤရိၣ်အဃိ အလိၤစံးဝဲဒၣ် သုမၤသံတၢ်လၢယွၤလၢအပှၤဂီၢ်မုၢ်လံအဃိ ပမ့ၢ်တဲ မ့မ့ၢ်စ့ၢ်ကီး ပမ့ၢ်တဲလၢ အထီဒါယွၤအပှၤဃုထၢဖိအဃိ ဖဲအဆၢဖိ 49 ဆၢဖိ 49 န့ၣ် တၢ်သံသရိာ်အိၣ်ထီၣ်ဝဲဒၣ် ပှၤ 14,700 ဂၤသံဝဲဒၣ်စ့ၢ်ကီးန့ၣ်လီၤ. လၢတၢ်ဃုထၢထီဒါ အိးထီၣ်ကျဲအံၤအဃိ ဒ်သိးကမၤကတၢၢ်အံၤအဂီၢ်န့ၣ် ကစၢ်ယွၤစူးကါဝဲဒၣ် စီၤအၤရိၣ်အနီၣ်ထိဘိစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤ ကစၢ်ယွၤ အနီၢ်ကစၢ်ဒၣ်ဝဲ မၤလိာ်ဝဲစီၤမိၤၡ့ ပှၤတဒူၣ်ဘၣ်တဒူၣ်အခိၣ်နၢ်, ပှၤအိၣ်အခိၣ်နၢ် 12 ဒူၣ်န့ၣ် တဒူၣ်ဘၣ်တဒူၣ် ဘၣ်ဟဲစိာ်ဝဲအဝဲသ့ၣ်နီၣ်ထိဘိတဂၤတဘိစ့ၢ်ကီး, ဒ်န့ၣ်အသိးစီၤအၤရိၣ်စ့ၢ်ကီး ဒ်အမ့ၢ်ပှၤလ့ၤဝံဖိအဒူၣ်အသိး အဝဲစ့ၢ်ကီးဘၣ်ဟဲစိာ်ဝဲဒၣ်အနီၣ်ထိဘိစ့ၢ်ကီးန့ၣ်လီၤ. ဒီးတၢ်ကမၤအသးလၢပှၤလၢ ဖဲ ပမ့ၢ်ကွၢ်က့ၤ လွံၢ်မိၤၡ့အဆၢဒိၣ် 7 အဆၢဒိၣ် 17 အဆၢဖိ 5 ဒီး ပမ့ၢ်ကွၢ်လၢပဃုအီၤလၢ တဂၤအနီၣ်ထိဘိတဖၣ် ကဖီဒိၣ်ဒိၣ်ထီၣ် ဒ်သိးပှၤအံၣ်စရ့လးဖိ ကဒူးကဒ့ၣ် တၢ်လၢယလိၣ်လၢအကဒူးကဒ့ၣ်လၢသုလိၤန့ၣ် ယကဒုးတူၢ်ထီၣ်လီၤ. အဝဲသ့ၣ်လဲၤပာ်လီၤဝဲလၢအဝဲသ့ၣ်အနီၣ်ထိဘိစ့ၢ်ကီးန့ၣ်လီၤ. ယွၤအမဲာ်ညါလၢမုၢ်ဆ့ၣ်ထီၣ်တထီၣ်န့ၣ် စီၤမိၤၡ့အနီၢ်ကစၢ်ဒၣ်ဝဲ လဲၤကွၢ်ဝဲဒီးထံၣ်ဘၣ်ဝဲ စီၤအၤရိၣ်အနီၣ်ထိဘိ လၢလ့ၤဝံအဟံၣ်အဂီၢ် တဘိန့ၣ် ဒိထီၣ်ဝဲ, ဒီးဘိထီၣ်ဝဲစိထီၣ်ဝဲ ဒီးသၣ်ထီၣ်ဝဲလၢဆါခါသၣ်လံစ့ၢ်ကီးန့ၣ်လီၤ. လွံၢ်မိၤၡ့အဆၢဒိၣ် 17 အဆၢဖိ 8 န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ပာ်သူၣ်ပာ်သးဖဲအံၤ စီၤမိၤၡ့ စီၤအၤရိၣ်အနီၣ်ထိဘိ ဘိထီၣ်ဖီထီၣ်စိထီၣ်သၣ်ထီၣ်ဝဲအခီပညီမ့ၢ် မ့ၢ်တၢ်စိတၢ်ကမီၤတမံၤလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီး မ့ၢ်ဝဲဒၣ်တၢ်မူစ့ၢ်ကီးန့ၣ်လီၤ. ဝံၤလီၢ်ခံ ယွၤစံးဘၣ်စီၤမိၤၡ့ဒ်သိး အကဟဲက့ၤစိာ်စီၤအၤရိၣ်အနီၣ်ထိဘိဆူတၢ်အ့ၣ်လိာ်အီလိာ်အလီၢ်အမဲာ်ညါ ဒ်သိးတၢ်ကပာ်အီၤလၢ တၢ်ပနီၣ်လၢပှၤပူထီၣ်ဖိတဖၣ်အဂီၢ်န့ၣ်ဒီး မ့ၢ်ဝဲတၢ်ပနီၣ်တခါ အဝဲပာ်ဝဲစ့ၢ်ကီးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 9 အဆၢဖိ 4 တဲပှၤစ့ၢ်ကီးလၢ စီၤအၤရိၣ်အနီၣ်ထိဘိအိၣ်တ့ၢ်ဝဲလၢယွၤတလါအပူၤ ဒ်မ့ၢ်တၢ်အုၣ်သးသ့ၣ်တဖၣ်လၢ ယွၤဃုထၢထီၣ်စီၤမိၤၡ့ဒီးစီၤအၤရိၣ်လၢပှၤလၢဆှၢပှၤဂီၢ်မုၢ်အဂီၢ်စ့ၢ်ကီး တၢ်ပနီၣ်တခါန့ၣ် တုၤမုၢ်မဆါတနံၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ် စီၤအၤရိၣ်အနီၣ်ထိဘိအံၤ မ့ၢ်စ့ၢ်ကီးတၢ်ပနီၣ်တမံၤလၢတၢ်သ့ၣ်နီၣ်လၢ ယွၤတအဲၣ်ဒိးလၢတၢ်ထီဒုၣ်ထီဒါလိာ်သး အိၣ်ထီၣ်လၢအနီၢ်ကစၢ်ဒၣ်ဝဲဒီးအပှၤဃုထၢဖိအဘၢအကဝီၤ အဘၢအစဲးအဂီၢ်စ့ၢ်ကီးန့ၣ်ဘၣ်. မ့ၢ်ယွၤလိၣ်ပှၤပှၤလၢပကမၤသကိးတၢ်ဒ်သိးသိးလဲၣ်, တၢ်သးတဖျၢၣ်ဃီ ကစူၢ်ဒိကနၣ်ယွၤကလုၢ်ကထါ ဒီးလီၣ်ဖျါထီၣ်အလၤကပီၤအဂီၢ်စ့ၢ်ကီးန့ၣ်လီၤ. ခံခါတခါမ့ၢ်ဝဲဒၣ် စီၤမိၤၡ့အနီၣ်ထိးဘိစ့ၢ်ကီးန့ၣ်လီၤ. ဖဲ 2 မိၤၡ့ အဆၢဒိၣ် 3 အဆၢဖိ 1 အပူၤန့ၣ် ပမ့ၢ်ကွၢ်က့ၤ စီၤမိၤၡ့နီၢ်ကစၢ်ဒၣ်ဝဲ အနီၢ်ကစၢ်ဒၣ်ဝဲ အဃ့ၢ်လၢကီၢ်အဲၤကူပတူး မ့ၢ်ဝံၤဒီးဟဲအိၣ်လၢ အမံၤပှၢ်ကီၢ်မံဒယၤ လၢကီၢ်မံဒယၤ လၢပှၤလုၢ်ဒၣ်အဒိၣ်စီၤယံးတရိာ် ဖဲန့ၣ် အဝဲနီၢ်ကစၢ်ဒၣ်ဝဲ အကွၢ်ဝဲဒၣ် အမံၤပှၢ်သိဒီးမဲာ်တဲးလဲး လၢကစၢၢ်ခိရ့ၣ်အဆၢကတီၢ်န့ၣ် ပမ့ၢ်ဖးကွၢ်လံာ်စီဆှံတဆၢအံၤန့ၣ် ပမ့ၢ်ထံၣ်ဘၣ်လီၤ. ဒ်န့ၣ်အသိးအပူၤန့ၣ် ပကထံၣ်ဘၣ်လၢ ယွၤဃုထၢထီၣ်လၢ စီၤမိၤၡ့ကလဲၤထုးထီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်အဂီၢ် လၢကီၢ်အဲၤကူပတူးအခါ အဝဲဘၣ်ယိၣ် စီၤမိၤၡ့နီၢ်ကစၢ်ဒၣ်ဝဲ ဘၣ်ယိၣ်ဒၣ်ဝဲလၢ ပှၤဂီၢ်မုၢ်တနာ်အီၤလၢတကနၣ်အကလုၢ် ဒီးကတဲအီၤလၢ ယွၤအလီၣ်ဖျါထီၣ်ဘၣ်အသးလၢအလိၣ်ဘၣ်အဃိ ဖဲအသံကွၢ်ခီန့ၣ် ယွၤသံကွၢ်အီၤ, စီၤမိၤၡ့ဧၢ, လၢနစုပူၤန့ၣ် အိၣ်တၢ်မနုၤလဲၣ်. ဖဲမ့ၢ် ဒီးစီၤမိၤၡ့အနီၢ်ကစၢ်ဒၣ်ဝဲစံးဝဲဒၣ်, အိၣ်ဒၣ်နီၣ်ထိးဘိတဘိစ့ၢ်ကီးန့ၣ်လီၤ. စီၤမိၤၡ့ဧၢ, တ့ၢ်လီၤနနီၣ်ထိးဘိ ဒ်ကစၢ်ယွၤမဲလီၤအသိး အဝဲတ့ၢ်လီၤကဲထီၣ်ဂုၢ်တဘိန့ၣ် ပထံၣ်ဘၣ်ဒ်န့ၣ်အသိး အဝဲက့ၤပီၢ်ယွၤကဲထီၣ်က့ၤ နီၣ်ထိးဘိတဘိစ့ၢ်ကီးန့ၣ်လီၤ. တကးဒံးဘၣ် ဖဲ 2 မိၤၡ့ အဆၢဒိၣ် 14 အဆၢဖိ 16 ပူၤစ့ၢ်ကီး အဝဲဒီးပှၤအံၣ်စရ့လးဖိသ့ၣ်တဖၣ်ကိးဒံနီၢ်ဂၤ ဟီၣ်ဂၤပီၣ်လဲၣ်ဂီၤစ့ၢ်ကီး အဝဲနီၢ်ကစၢ်ဒၣ်ဝဲ တီၢ်သ့ၣ်ဖးဝဲပီၣ်လဲၣ်ဂီၤဒီး ဟီၣ်ဂၤဘၣ်လၢ ဂ့ၤဘၣ်ဘၣ်ဒ်နီၣ်ထိးဘိတဘိလၢအဖီၣ်ဂၤတဘိစ့ၢ်ကီးန့ၣ်လီၤ. လၢကျဲဒ်အဃိ ပှၤအံၣ်စရ့လးဖိတဖၣ်ပူၤဖျဲးလၢဖၤရိၤသုမိၢ်အစုပူၤအဃိ ပှၤအံၣ်စရ့လးဖိသ့ၣ်တဖၣ်န့ၢ်ဘၣ်ဝဲသးသမူအဂ့ၤဘၣ်စ့ၢ်ကီးန့ၣ်လီၤ. 2 မိၤၡ့ အဆၢဒိၣ် 40 အဆၢဖိ 9 စ့ၢ်ဒီး 9 စ့ၢ်ကီးပာ်ဖျါဝဲဒၣ်ဒီး ပမ့ၢ်ဖးန့ၣ် ပကထံၣ်ဘၣ်ဖဲပှၤအံၣ်စရ့လးဖိဟးဝ့ၤဝီၤလၢပှၢ်မုၢ်ကနၢအဆၢကတီၢ် ဒ်သိးကဟ့ၣ်အီၤပှၤဂီၢ်မုၢ် ဒီးဆၣ်ဖိကီၢ်ဖိလၢထံကသ့အဂီၢ်, ကစၢ်ယွၤမၢအစူးကါဝဲနီၣ်ထိးဘိဒီး ဒုးဟဲထီၣ်လၢထံလၢအပူၤန့ၣ်လီၤ. ဒ်န့ၣ်အသိး ဖဲလၢ 2 မိၤၡ့ အဆၢဒိၣ် 17 အဆၢဖိ 5, 6 အပူၤပာ်ဖျါဝဲဒၣ်စ့ၢ်ကီးလၢ ဖဲအံၣ်စရ့လးဖိတဖၣ်လဲၤတုၤဖဲရၤဖံဒံးန့ၣ်ဒီး ထံၣ်လၢ ထံလၢအဝဲသ့ၣ်ကအီဝဲဒၣ်လၢ တအိၣ်ဘၣ်, ကအီဝဲဒၣ်စ့ၢ်ကီးတအိၣ်ဘၣ်. ဖဲန့ၣ် ပှၤဂီၢ်မုၢ်ကဒုကတ့ၢ်လၢစီၤမိၤၡ့အလိၤလီၤ. ဒ်န့ၣ်အဃိ ကစၢ်ယွၤအနီၢ်ကစၢ်ဟံးန့ၢ် စီၤမိၤၡ့အနီၣ်ထိးဘိစ့ၢ်ကီးလၢအတီၢ်တ့ၢ်ဝဲထံမိၢ်ပှၢ်လၢပှၤလၢ ကတီၢ်လဲၤလၢကစၢၢ်ဃိလ့ၣ်ဃိရ့ၣ်အလိၤန့ၣ် ဒီးထံဟဲထီၣ်ဝဲန့ၣ်လီၤ. ဒီးဖဲအဆၢဖိ 8 အပူၤစ့ၢ်ကီး ပာ်ဖျါကဒီးဝဲလၢ ပှၤဟးမလ့ဖိသ့ၣ်တဖၣ်ဟဲဒုးတၢ်ဒီးပှၤအံၣ်စရ့လးဖိအဆၢကတီၢ် စီၤမိၤၡ့နီၢ်ကစၢ်ဒၣ်ဝဲ အဝဲစူးကါဝဲဒၣ် နီၣ်ထိးဘိစ့ၢ်ကီးန့ၣ်လီၤ. ဒ်န့ၣ်အသိးစီၤမိၤၡ့ အဝဲ ဒုးတၢ်လၢ ပှၤဟးမလ့ဖိအခါ စီၤမိၤၡ့နီၢ်ကစၢ်ဒၣ်ဝဲ မ့ၢ်ယူာ်ထီၣ်ဘၣ်အစုဒီး ဒ်တၢ်ဒုးတၢ်ယၤစ့ၢ်ကီး အဝဲကနဲၣ်လီၤ. မ့တမ့ၢ် အဝဲစုစ့ၢ်ကီး မ့ၢ်ပာ်လီၤဝဲတၢ်ဖီလာ်န့ၣ် တၢ်ဒုးတၢ်ယၤစ့ၢ်ကီး ကဆူးကွံာ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်တၢ်လီၢ်အီလီၤအသိး စီၤမိၤၡ့စ့ၢ်ကီး ဒ်န့ၢ်ဘၣ်ဆူ တၢ်မၤနၢၤစ့ၢ်ကီးန့ၣ်လီၤ. ဒ်စီၤမိၤၡ့စူးကါဝဲလၢအနီၣ်ထိးဘိအသိး, မၤတၢ်လီၤလးလၢဖၤရိၤအမဲာ်ညါအသိး ပကပာ်စူးကါပနီၣ်ထိးဘိ ဒီးထံၣ်ယွၤအမၤလၤကပီၤလၢပဂီၢ်လၢကိးနံၤဒဲးန့ၣ် အတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. ပဂီၢ်လၢကိးနံၤဒဲးအတၢ်အိၣ်မူအဂီၢ်န့ၣ် ဒ်စီၤမိၤၡ့စူးကါအနီၣ်ထိးဘိလၢတၢ်ထုးထီၣ်ယွၤအပှၤဂီၢ်မုၢ် အံၣ်စရ့လးဖိလၢ အဲၤကူပတူးအသိး, ပဝဲသ့ၣ်တဖၣ်စ့ၢ်ကီး ပဘၣ်စူးကါနီၣ်ထိးဘိဒ်သိး ပကထုးထီၣ်ကွံာ်ပှၤဂၤလၢအဘၣ်တၢ်ဆိၣ်မၢကဲကူၣ်အီၤတဖၣ် လၢအဘၣ်တၢ်စၢဃာ်အီၤလၢ တၢ်ကလုာ်ကလုာ်ဒ်သိးကမၤမုာ်ထီၣ်က့ၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဒ်စီၤမိၤၡ့ စူးကါနီၣ်ထိးဘိအသိး ပဝဲ အနီၢ်ကစၢ်ဒၣ်ဝဲ ဒုးဟဲထီၣ်ထံ ဒီးဒုး ဘျဲအီၤဝဲ ပှၤအံၣ်စရ့လးဖိတဖၣ်အတၢ်အၢသးဝံၤလီၤဒိအသိး, ပဝဲတဖၣ်စ့ၢ်ကီး ပကပာ်စူၢ်ကါပနီၣ်ထိးဘိ ဒီးဒုးဟဲထီၣ်ထံမူထီၣ်ပှဲၤဒီး ဒုးပျဲအီၤပှၤလၢယွၤကလုၢ်ကထါအဂီၢ်စ့ၢ်ကီးန့ၣ်လီၤ. ဒ်စီၤမိၤၡ့အနီၢ်ကစၢ်ဒၣ်ဝဲ စူၢ်ကါဝဲ နီၣ်ထိးဘိအသိး, ပှၤအံၣ်စရ့လးတဖၣ် ဟီၣ်အပီၣ်လဲၣ်ဂီၢ်အဂီၢ်န့ၣ် န့ၢ်ဘၣ်အသိး, ပဝဲသ့ၣ်တဖၣ်စ့ၢ်ကီး ပကဘၣ်စူၢ်ကါပနီၣ်ထိးဘိ, ဒ်သိးပကလဲၤခီဖျိ ပတၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်သဘံၣ်သဘုၣ် တၢ်မၤတံာ်တာ်သ့ၣ်တဖၣ်အဂီၢ်န့ၣ် လိၣ်ဘၣ်စ့ၢ်ကီးန့ၣ်လီၤ. ဒ်စီၤမိၤၡ့စူၢ်ကါအနီၣ်ထိးဘိအသိး လၢတၢ်တြီဆၢပှၤဟးမၤလ့ဖိတဖၣ်ဒီး မၤနဲၣ်ကွံာ်တၢ်ခဲလၢာ်အသိး, ပဝဲတဖၣ်စ့ၢ်ကီး ပကစူၢ်ကါအီၤ ပနီၣ်ထိးဘိ ဒ်သိးပကြၢးဆၢမၤနဲၣ်ကွံာ်တၢ်လ့ပစီ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ကသ့အဂီၢ်စ့ၢ်ကီးန့ၣ်လီၤ. ဒီးဖဲအံၤပကထံၣ်ဘၣ် ပနီၣ်ထိးဘိန့ၣ် မ့ၢ်တၢ်မနုၤလဲၣ်, မ့ၢ်ဝဲဒၣ်ယွၤကလုၢ်ကထါ, တၢ်မ့ၢ်တၢ်တီဒီးလံာ်စီဆှံ တၢ်ထုကဖၣ်ဒီးယွၤတၢ်အၢၣ်လီၤအီလီၤတဖၣ်စ့ၢ်ကီးန့ၣ်လီၤ. ဒ်စီၤအၤရိၣ်အနီၣ်ထိးဘိ မ့ၢ်တၢ်လၢအကါဒိၣ်လၢယွၤ ကဒုးမၤပူၤဖျဲးကွံာ်ပှၤအံၣ်စရ့လးဖိအသိးလၢကီၢ်အဲၤကူပတူးအသိး, ပဝဲပထံပကီၢ်ကထူၣ်ဖျဲးလၢတၢ်ကီတၢ်ခဲတၢ်နးတၢ်ဖှီၣ်အဂီၢ်စ့ၢ်ကီးန့ၣ် ပလိၣ်ဝဲဒၣ်ပဝဲနီၢ်ကစၢ်ဒၣ်ဝဲ ပသးနီၢ်ကစၢ်ဒၣ်ဝဲလိၣ်ဝဲဒၣ် တၢ်ထုကဖၣ် ကစၢ်ယွၤကလုၢ်ကထါ မ့ၢ်တၢ်ဖးလံာ်စီဆှံ မ့ၢ်ဝဲဒၣ်အကါဒိၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး စီၤအၤရိၣ်အနီၣ်ထိးဘိစ့ၢ်ကီးဝဲ မ့ၢ်တၢ်ပနီၣ်လၢကစၢ်ယွၤတအဲၣ်ဒိးလၢပကဘၣ်ဟဲအဖဲစဲဘၣ်, မ့ၢ်စ့ၢ်ကီးတၢ်တမံၤလၢအပာ်ဖျါထီၣ်က့ၤတၢ်မူန့ၣ်လီၤ. ပဝဲစ့ၢ်ကီး ပထံၣ်ဘၣ်တၢ်ပနီၣ်လၢယွၤကလုၢ်ကထါအံၤ ပသုတခီဆၢတဂ့ၤ, မ့ၢ်ပသုတမၤပသးဒ်သိးပှၤတအိၣ်ဒီးတၢ်မုၢ်လၢ်အသိးတဂ့ၤ. မ့မ့ၢ်ဒ်န့ၣ်နီၣ်ထိးဘိကဒိၣ်ထီၣ်ဘူးထီၣ်ဆိးထီၣ်သၣ်ထီၣ်အဂီၢ်န့ၣ်, မ်ကပာ်ဖျါထီၣ်တၢ်မူတၢ်ပနီၣ်လၢပသးသမူအဂီၢ်စ့ၢ်ကီးန့ၣ်တက့ၢ်. မ့မ့ၢ်ကွၢ်က့ၤ ပမုၢ်ဆါတနံၤအံၤစ့ၢ်ကီး ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး စးထီၣ်လၢပဖိသၣ်လံၤလံၤ ပှၤလၢ အဝဲသ့ၣ်စ့ၢ်ကီး နီၣ်ထိးဘိအလီၢ်န့ၣ် အဝဲသ့ၣ်စ့ၢ်ကီးစိာ်ဝဲဒၣ် နီၣ်က့စ့ၢ်ကီးန့ၣ်လီၤ. နီၣ်က့ဖိတဘိတဘိ အဆံးမ့ၢ်အဒိၣ်မ့ၢ် ပဝဲဖိလံၤသ့ၣ်တဖၣ် ကနုာ်လိၤလၤလိၤ ကလဲၤဘၣ်ကျဲ ကျဲဘျဲ ကျဲတီကျဲလိၤအဂီၢ်န့ၣ် ပမိၢ်ပပၢ်စ့ၢ်ကီး သိၣ်လိနဲၣ်ယုၤပှၤ နီၣ်က့ဖိသ့ၣ်တဖၣ် စိာ်ထီၣ်နီၣ်က့ဖိ ပှၤလၢတတီၤ ပှၤလၢ ပမိၢ်ပပၢ်လၢတတီၤဘူၣ်ဘၣ်ပှၤတအိၣ်နီတဂၤဘၣ်. တဘျီတခီဘျီဒီး ပှၤပမိၢ်ပပၢ်စ့ၢ်ကီး တီၤဘူၣ်ပှၤစ့ၢ်ကီးန့ၣ်လီၤ. တၢ်အံၤမ့ၢ်ဝဲဒၣ် မ့မ့ၢ်ကွၢ်က့ၤ တမ့ၢ်တၢ်သိၣ်တၢ်သီတၢ်သိၣ်တၢ်ဘျဲဘၣ်. မ့မ့ၢ်တၢ်စူးကါအီၤလၢ တၢ်ဒီဒၢက့ၤလၢအဂီၢ်ဒီး မ့ၢ်တၢ်ပနီၣ်တမံၤလၢအပာ်ဖျါထီၣ်လၢယွၤတၢ်အဲၣ်တၢ်ကွံအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ပဝဲမုၢ်ဆါမုၢ်တနံၤစ့ၢ်ကီး ပထံၣ်ဘၣ် တၢ်ကီတၢ်ခဲတၢ်နးတၢ်ဖှီၣ်အသိး ပဝဲပနီၢ်ကစၢ်ဒၣ်ဝဲ ပကမၤဒုးဆူၣ်ထီၣ်က့ၤပသးပဂံၢ်ပဘါ ပအိၣ်ဒီးတၢ်ထုကဖၣ် တၢ်ဖးယွၤကလုၢ်ကထါအဂီၢ်န့ၣ် လိၣ်ဘၣ်စ့ၢ်ကီး ပဝဲတၢ်ပသးနီၢ်ကစၢ်စ့ၢ်ကီးန့ၣ်လီၤ. တနံၤညါအံၤ ကစၢ်ယွၤကလုၢ်ကထါစ့ၢ်ကီး တဲဘၣ်ပှၤလံအသိး ပကမူထွဲမၤထွဲဒီးလၢပသးသမူတစိၤအဖီခိၣ်စ့ၢ်ကီးန့ၣ်တက့ၢ်. မ်ယွၤကစၢ်ယွၤကလုၢ်ကထါဆိၣ်ဂ့ၤဒီးပဝဲဒိကနၣ်ကိးဒံနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.